ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမးၡး 22 သီ 2024 ဒီးပကမၤလိသကိးလံာ်တၢ်လီၣ်ဖျါအဆၢဒိၣ် 9 အဆၢဖိ 1 ပလၢ 21 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနာ်လီၤနအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤလၢတၢ်ခဲလၢာ်အဖီခိၣ်န့ၣ်, နလုၢ်ဘၢကွံာ်အီၤလၢနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါ, နစိနကမီၤဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်အံၤန့ၣ် ပအိၣ်ကတဲာ်ကတီၤကဒီးပသးလၢပကမၤလိကစၢ်အကလုၢ်, ထါလီၤကစၢ်အကိာ်, ဒီးပှၤဆိၣ်ဂ့ၤက့ၤပှၤ, ကွၢ်လီၤပှၤ, ဒီးဒုးနၢ်ပၢၢ်ပှၤ, ဒုးသ့ၣ်ညါပှၤ, ဒုးတိၢ်နီၣ်ဖံးဃာ်ပှၤ, ဒုးနးပှၤ လၢနကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်အံၤ လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်လီၣ်ဖျါအဆၢဒိၣ် 9 ဆၢဖိ 1 ပလၢ 21 အဝဲအတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢကွဲၤတဖၣ်လီၤ. အဝဲဒၣ်တဲဒၣ်ကွဲၤတဖၣ်လီၤ. ဘၣ်ဆၣ်န့ၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ်ကွဲၤယဲၢ်ဖျၢၣ်တဖျၢၣ်, အဝဲန့ၣ်ဆၣ်လီၤတဲာ်, အဝဲကွဲၤဃုဖျၢၣ်တဖျၢၣ်န့ၣ် ကလုာ်လွံၢ်ဂၤ တပျၢ်လီၤဒီးမၤသံဝဲဒၣ် ပှၤသၢပူတပူန့ၣ်လီၤ. အဝဲ Bible Knowledge Commentary န့ၣ် အဝဲစံးဝဲဒၣ်လၢ တၢ်နီၤဖးတၢတမံၤ တၢ်ဂ့ၢ်မိၢ်ပှၢ် တၢတမံၤန့ၣ် The Fifth Trumpet အဆၢဒိၣ် 9 အဆၢဖိ 1 ပလၢ 11, ဒီးတၢ်နီၤဖးခံမံၤတမံၤအံၤန့ၣ်န့ၣ် The Sixth Trumpet အဝဲအံၤန့ၣ်န့ၣ် အဆၢဖိ 12 ပလၢ 21 န့ၣ်လီၤ. Harper Study Bible န့ၣ် အဝဲဟ့ၣ်တဂၤတၢ်ဂ့ၢ်ခံဘီလီၤ. The Fifth Trumpet, the opening of the bottomless pits အဝဲတၢ်အိးထီၣ်တၢ်ပူၤယိာ်န့ၣ်လီၤ. တၢ်အိးထီၣ်တၢ်ပူၤယိာ် the opening of the bottomless pits အဆၢဖိ 1 ပလၢ 12, ဒီးခံခါတခါန့ၣ်န့ၣ် the Sixth Trumpet န့ၣ်န့ၣ် the four angels released အဝဲကလုာ်လွံၢ်ဂၤန့ၣ် ဘၣ်တၢ်ပျၢ်လီၤလီၤ. ဒီး Life Application Bible န့ၣ် စံးဝဲဒၣ်လၢ the Fifth Trumpet, the locusts from the bottomless pits အဝဲန့ၣ်ပှၤအိးထီၣ်တၢ်ပူၤယိာ်ဒီး အဝဲအံၤန့ၣ်န့ၣ် ဒွဲၣ်စဲန့ၣ် ဟဲထီၣ်ဝဲဒၣ်လၢတၢ်ပူၤယိာ်ညါပူၤန့ၣ်လီၤ. ဒီး Life Application Bible တၢ်နီၤဖးခံမံၤတမံၤအံၤန့ၣ်န့ၣ် Sixth Trumpet အဝဲအံၤန့ၣ်န့ၣ် ကွဲၤဃုဖျၢၣ်တဖျၢၣ် the angel from the Euphrates အဝဲအံၤန့ၣ် ကလုာ်တဖၣ်လၢ ထံကျိမိၢ်ပှၢ်ဖရၣ်သးအံၤန့ၣ်လီၤ. အဆၢဖိ 13 ပလၢ 21 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယဲၢ်ဃုကွဲၤသီၣ်တၢ်နးသၢ, အဝဲတၢ်နးတၢ်ဖှီၣ်သၢဘျီတဘျီန့ၣ် ကညီတသံ မၤတၢ်အၢအံၤန့ၣ်လီၤ. ပှၤကညီန့ၣ်န့ၣ် ဘၣ်တၢ်နးတၢ်ဖှီၣ် ဒီးမ့ၢ်တသံဒ်န့ၣ်ဒီး တပီၢ်ယၢ်လီၤက့ၤအသး အိၣ်ဒၣ်မၤတၢ်အၢလီၤ. ယဲၢ်ဃုကွဲၤသီၣ်တၢ်နးသၢ, ကညီတသံ မၤတၢ်အၢအံၤန့ၣ် ပှၤကညီတသံယဲန့ၣ်န့ၣ် တပီၢ်ယၢ်လီၤက့ၤအသးအမဲာ်ညါန့ၣ် မၤတၢ်အၢတၢ်သီအံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဝဲဒၣ်ဖဲအဆၢဖိ 6 ဒီးအဆၢဖိ 12 လီၤ. အဆၢဖိ 6 န့ၣ်စံးဝဲဒၣ်, ဒီးလၢအမုၢ်နံၤတဖၣ်န့ၣ် ပှၤကညီကဃုတၢ်သံဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်, ဒီးကဆၢသံအသး, ဒီးတၢ်သံကဃ့ၢ်ကွံာ်လၢအအိၣ်လီၤ. အဝဲန့ၣ်ပှၤကညီန့ၣ်န့ၣ် ကဆၢသံလီၤအသး, ဒီးဘၣ်ဆၣ်မ်န့ၣ်ဒီး တထံၣ်န့ၢ်တၢ်သံ, တၢ်သံန့ၣ်ကဃ့ၢ်ကွံာ်လၢအအိၣ်လီၤ. အဆၢဖိ 12 အံၤန့ၣ် စံးဝဲဒၣ်လၢ တၢ်နးတၢ်ဖှီၣ်အခီၣ်ထံးတမံၤပူၤကွံာ်လံ, ကွၢ်ကွၢ်, တၢ်အံၤတဖၣ်အလီၢ်ခံ တၢ်နးတၢ်ဖှီၣ်ကဟဲဒံးခံမံၤလီၤ. အဃိသတးန့ၣ်ဒီး ပှၤကညီကဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီတၢ်နးတၢ်ဖှီၣ်လၢအကဟဲဝဲတဖၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲ ကညီတသံတပီၢ်ယၢ် ဘါထီၣ်မၤထဲတၢ်ကမၣ်, ဘါထီၣ်ထဲတၢ်ဂီၤတၢ်ဖီၣ်, မၤထဲတၢ်ဒဲးဘးဒီးတၢ်ကမၣ်သ့ၣ်တဖၣ်န့ၣ်လီၤ. ပှၤကညီဒီးအခီပညီန့ၣ်န့ၣ် တၢ်နးတၢ်ဖှီၣ်ဘၣ်အီၤဒီး ကြၢးဒီးပီၢ်ယၢ်လီၤက့ၤအသးလီၤ. ဘၣ်ဆၣ်ပှၤကညီတပီၢ်ယၢ်လီၤက့ၤအသးဘၣ်ဒီး မ့မ့ၢ်တခီန့ၣ် အဝဲသ့ၣ်ဘါထီၣ်တၢ်ဂီၤတၢ်ဖှီၣ်သ့ၣ်တဖၣ်ဒီး အဝဲသ့ၣ်မၤထဲတၢ်ကမၣ်အံၤန့ၣ်လီၤ. အဝဲန့ၣ် တၢ်ကတိၤလၢညါလီၤ. ပတၢ်အိၣ်မူပူၤ ပဘၣ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ် ဒီးကစၢ်ယွၤပာ်မူဒံးပှၤ လၢမုၢ်မဆါတနံၤအံၤ ဒီးတမၤကတၢၢ်ဒံးဘၣ် ပမုၢ်နံၤမုၢ်သီ တမၤကတၢၢ်ဒံးဘၣ် အတၢ်စံၣ်ညီၣ်အဃိသတးဒီး ဖဲပအိၣ်မူဒံးအခ့အခါဆၢကတီၢ်အံၤန့ၣ် ပကဘၣ်သ့ပီၢ်ယၢ်လီၤက့ၤပသး ဒီးဟဲက့ၤဆူကစၢ်ယွၤအအိၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ကွဲယၢၤဆၣ်လီၤ ပူယိာ်နီၣ် အခီပညီန့ၣ်န့ၣ် ကွဲယဲၢ်ဖျၢၣ်တဖျၢၣ် သီၣ်ထီၣ်ဒီးကွဲယဲၢ်ဖျၢၣ်တဖျၢၣ် ဆၣ်လၢမူခိၣ်န့ၣ် လီၤတဲာ် လီၤတဲာ်လၢတၢ်ပူယိာ်အပူၤ, ဒီးအဝဲန့ၣ်န့ၣ် နီၣ်ဧိၤမံၤဧိၤလၢဟီၣ်ခိၣ်ချၢတၢ်သံကစဲး တမၤအၢမၤသီဝဲဘၣ်ဒီး ပူယိာ်နီၣ် ဒွဲၣ်ဟီၣ်ကညီမၤနးဖီၣ်, တၢ်ပူယိာ်ညါပူၤန့ၣ် ဆၣ်လီၤတဲာ်ဒီး လၢတၢ်ပူယိာ်ညါ ဒွဲၣ်ဟဲထီၣ်, ဒွဲၣ်ဟဲထီၣ်ဒီးပှၤကညီန့ၣ် မၤနးမၤဖှီၣ်ဝဲလီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. တၢ်ဝဲအံၤန့ၣ်မ့ၢ်ဝဲဒၣ် the beginning of the great tribulation လီၤ. အဝဲန့ၣ် 5 months demons in the form of locusts လၢယဲၢ်လါအတီၢ်ပူၤန့ၣ် အဝဲအံၤန့ၣ် တၢ်ဝံတၢ်နါကဲန့ၣ် တၢ်အၢတၢ်သီကဲန့ၣ် ကမၤတၢ်ဒ် အခီပညီန့ၣ် ဒွဲၣ်အက့ၢ်အဂီၤအသိးအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 1 ပလၢ 5 လီၤ. ဒီးကလူးလၢပှဲၤထီၣ်ယဲၢ်ဂၤတဂၤန့ၣ် အူထီၣ်ကွဲဒီးယထံၣ်ဆၣ်တဖျၢၣ် လၢအလီၤတဲာ်လၢမူခိၣ်ဆူဟီၣ်ခိၣ်ချၢန့ၣ်, ဒီးတၢ်ဟ့ၣ်လီၤလၢတၢ်ပူယိာ်အနီၣ်ဝံၤ, ဒီးအိးထီၣ်တၢ်ပူယိာ်, ဒီးတၢ်ခုၣ်ဟဲထီၣ်လၢတၢ်ပူန့ၣ် ဒ်ဖးကပူၤဖးဒိၣ်အခုၣ်ထီၣ်အသိး, ဒီးမုၢ်ဒီးတၢ်ဖးဖီခံလီၤဝဲလၢတၢ်ပူခုၣ်ထီၣ်အဃိန့ၣ်လီၤ. အဝဲအံၤန့ၣ်န့ၣ် တုၤမ့ၢ်ကွဲယဲၢ်ဖျၢၣ်တဖျၢၣ်သီၣ်ထီၣ်ဒီး အဝဲန့ၣ်ဆၣ်လီၤတဲာ်, ဆၣ်လီၤတဲာ်ဝံၤဒီးဘၣ်တၢ်ဟ့ၣ်လီၤလၢတၢ်ပူယိာ်အနီၣ်ဝံၤခံ, the key of the bottomless pit န့ၣ်, အဝဲအိးထီၣ်ဝဲဒၣ်တၢ်ပူယိာ်, ဒီးတၢ်ပူယိာ်န့ၣ် မ့ၢ်ခုၣ်ဟဲထီၣ်, မ့ၢ်ခုၣ်ဟဲန့ၣ် မၤခံလီၤဟီၣ်ခိၣ်လီၤ. ဒီးအဆၢဖိ 3 န့ၣ်န့ၣ် ဒီးဒွဲၣ်ဂဲာ် ဟဲထီၣ်လၢတၢ်ခုၣ်အပူၤ ဆူဟီၣ်ခိၣ်ချၢ အိၣ်ဒီးတၢ်ဟ့ၣ်လီၤတၢ်စိတၢ်ကမီၤ ဒ်ပတဲချဲးလၢဟီၣ်ခိၣ်ချၢအိၣ်ဒီးအစိကမီၤအသိးန့ၣ်လီၤ. အခီပညီန့ၣ်န့ၣ် အဝဲအံၤန့ၣ် ဒွဲၣ်ဂဲာ်ဟဲထီၣ်ဒီးဒွဲၣ်ယဲန့ၣ် အိၣ်ဒီးပတဲချဲးအစုၣ် မၤအၢတၢ်သ့ဝဲအသိးန့ၣ်လီၤ. ဒီးအဆၢဖိ 4 အံၤန့ၣ် ဒီးတၢ်မၤလိာ်အီၤ ဒ်သိးအသုတမၤအၢမၤသီနီၣ်ဧိၤမံၤဧိၤလၢဟီၣ်ခိၣ်ချၢ, ဒီးကယဲၢ်တၢ်သံကစဲးဒီးကယဲၢ်သ့ၣ်န့ၣ်တဂ့ၤ. အခီပညီန့ၣ်န့ၣ် ဝဲတၢ်မုၢ်တၢ်ဘိတၢ်မဲတၢ်မါနီၣ်ဧိၤမံၤဧိၤဆၢဒုဒီး တမၤအၢမၤသီဝဲဒၣ်ဘၣ်ဒီး အသုတမၤအၢဝဲတဂ့ၤ. ကမၤအၢထဲပှၤကညီ လၢယွၤအတၢ်စဲပနီၣ်ဃာ်တအိၣ်ဘၣ်လၢအမဲာ်တူၢ်ခိၣ်အလိၤတဖၣ်အဃိန့ၣ်လီၤ. ဒီးဒ်သိးအကမၤသံအီၤဒီး တဟ့ၣ်ဘၣ်ဝဲဘၣ်, မ့ၢ်ဒ်သိးအကမၤနးမၤဖှီၣ်အီၤယဲၢ်လါလီၤ. ဒီးတၢ်နးတၢ်ဖှီၣ်န့ၣ် မၤအသးဒ်ပတဲချဲးလံာ်ပှၤကညီ အတၢ်နးတၢ်ဖှီၣ်အသိးန့ၣ်လီၤ. အခီပညီမၤသးဒ်သိး တၢ်အစုၣ်ဘၣ်ပှၤကညီန့ၣ် ပတဲချဲးလံာ်ပှၤကညီ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် တၢ်မၤလိတၢတမံၤလီၤ. အဃိသတးန့ၣ်ဒီး တမၤအၢမၤသီဝဲဒၣ် အခီပညီန့ၣ်န့ၣ် ဒွဲၣ်ယဲန့ၣ် တၢ်ပူယိာ်အနီၣ်ဝံၤခံအိးထီၣ်ဒီး အဝဲန့ၣ်ဖးကပူၤခုၣ်ထီၣ် ဒွဲၣ်ဟဲထီၣ် အဝဲန့ၣ်တၢ်မၤလိာ်အီၤဒ်သိး ပတဲချဲးယဲန့ၣ် တၢ်မၤလိာ်အီၤဒ်သိး အသုတမၤဟးဂီၤနီၣ် အနီၢ်နီၢ်ဒုဒီး ပတဲချဲးဝဲဒၣ်ဆဲ အီၣ်ဒၣ်နီၣ်ဧိၤမံၤဧိၤသ့ၣ်သံကစဲးလီၤနီၤ. အခဲန့ၣ် ကမၤအၢဒၣ်ထဲ ပှၤကညီလၢယွၤတၢ်စဲပနီၣ်ဃာ်တအိၣ်ဝဲတဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဒွဲၣ်သုးယဲၢ်လါ ဒုးတၢ်ဂီၤ အမံၤဘၣ်ဒိ တၢ်နးဖှီၣ်အံၤန့ၣ်လီၤ. အဝဲန့ၣ်ဒွဲၣ်ဝဲန့ၣ်န့ၣ် ပသးဒ်သုးမုၢ်သံၣ်ဘိန့ၣ်လီၤ. သုးဖိက့ၢ်ဂီၤသုးမုၢ်သံၣ်ဘိအသိးန့ၣ်ဒီး ကဒုးတၢ် သုးလၢအကဒုးတၢ် ဒီးကဒုးတၢ်ယဲၢ်လါ, ဒီးအမံၤအီၤန့ၣ်န့ၣ် မ့ၢ်ဒၣ်အဘးဒိၣ် တၢ်နးတၢ်ဖှီၣ်အံၤန့ၣ်လီၤ. အဃိသတးပှၤဟီၣ်ခိၣ်ဖိကဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. အဝဲအဆၢဖိ 6 ပၢၢ်လၢ 12 လီၤ. ဒီးလၢအမုၢ်နံၤတဖၣ်န့ၣ် ပှၤကညီကဃုတၢ်သံဘၣ်ဆၣ်ဒီးတထံၣ်န့ၢ်ဝဲဘၣ်, ကဆၢသံအသး, ဒီးတၢ်သံကဃ့ၢ်ကွံာ်လၢအအိၣ်လီၤ. အဃိသတးန့ၣ်ဒီး မ့ၢ်လၢအခီပညီန့ၣ် ဒွဲၣ်စဲန့ၣ်န့ၣ် အစုၣ်ဒ်သိးပတ့ချဲးအသိးအဃိသတးဒီး အခီပညီတၢ်မၤနၤတမုာ်ဘၣ်နီၤ. အဝဲစဲတမုာ်တလၤနီတစဲး အိၣ်ထဲတၢ်အစုၣ်ထီၣ်နၤ အဃိသတးန့ၣ် ပှၤကညီကဃုတၢ်သံဒီးတထံၣ်န့ၢ်တၢ်သံဘၣ်, တၢ်သံကဃ့ၢ်ကွံာ်လၢအအိၣ်လီၤ. အဆၢဖိ 7 ဒီးဒွဲၣ်ဂဲၤအက့ၢ်အဂီၤန့ၣ် လီၤဂာ်လၢကသ့ၣ်အိၣ်ကတဲာ်ကတီၤအသးလၢကဒုးသုးတၢ်အဂီၢ်, ဒီးတၢ်အိၣ်လၢအခိၣ်ခိၣ်သလုးထူ, ဒီးအမဲာ်လီၤဂာ်လၢပှၤကညီအမဲာ်လီၤ. တၢ်လၢဒွဲၣ်န့ၣ်န့ၣ် အခီပညီန့ၣ်အိၣ်မၤသးဒ်အသုးမုၢ်သံၣ်ဘိလၢအကဒုးတၢ်န့ၣ်လီၤ. အိၣ်ဒီးအခိၣ်သလုးထူ, လီၤဂာ်လၢကသ့ၣ်အိၣ်ကတဲာ်ကတီၤအသးလၢကဒုးတၢ်ဒီး အိၣ်ဒီးပှၤကညီအမဲာ်လီၤ. အမဲာ်လီၤဂာ်ဒီးပှၤကညီအမဲာ်. အဆၢဖိ 8 န့ၣ် ဒီးအိၣ်ဒီးအခိၣ်သူ လီၤဂာ်လၢပိာ်မုၣ်အခိၣ်သူ, ဒီးအမဲလီၤဂာ်လၢခ့ယုၢ်အမဲ, ဒီးအိၣ်ဝဲဒီးသဃိးလီၤဂာ်လၢသဃိးထး, ဒီးအဒံးဆ့တီၣ်ထီၣ်ဒ်လ့ၣ်ကဟၣ်အိၣ်လၢ အိၣ်ဒီးကသ့ၣ်အါဒုဃ့ၢ်ဆူတၢ်ဒုးသုးအပူၤအသီၣ်အသိးန့ၣ်လီၤ. ဒီးအိၣ်ဒီးအမဲာ်လီၤဂာ်လၢပထ့ချဲအသိး, ဒီးအမဲာ်အိၣ်ဒီးအနီၣ်လံာ်အစုၣ်န့ၣ်လီၤ. ဒီးအိၣ်ဒီးအစိကမီၤဒ်သိးအကမၤအၢပှၤကညီယဲၢ်လါလီၤ. ဒီးအိၣ်ဝဲဒီးအစိကမီၤ, အစီၤပၤလၢအပၢတၢ်လၢအဖီခိၣ်, အစီၤပၤလၢအဖီခိၣ်, တၢ်ယိာ်အကလုာ်တဂၤလီၤ. အမံၤလၢဂ့ၤဘြံၤကျိာ်န့ၣ် မ့ၢ်အဘးဒိၣ်, ဒီးအမံၤလၢဟ့လ့ၣ်အကျိာ်အီၤန့ၣ် မ့ၢ်ဝဲဒၣ်အပီလိၣ်, အပီလိၣ်န့ၣ် destroyer, ပှၤလၢအမၤနးမၤဖှီၣ်တၢ်နီၤ, အခီပညီန့ၣ်န့ၣ် အမၤသံတၢ်ယဲန့ၣ်နီၤ, တၢ်နးတၢ်ဖှီၣ်အခီၣ်ထံးတမံၤပူၤကွံာ်လံ. ကွၢ်ကွၢ်, တၢ်အံၤတဖၣ်အလီၢ်ခံဒီး တၢ်နးတၢ်ဖှီၣ်ကဟဲဒံးခံမံၤန့ၣ်လီၤ. အခီပညီအဝဲ တၢ်ပူၤယိာ်ညါဖိန့ၣ် မ့ၣ်အူခုၣ်ဒီး မ့ၣ်အူခုၣ်ဝံၤဒီး အဝဲန့ၣ် ဒွဲၣ်စဲန့ၣ်ဟဲထီၣ် မၤသးဒ်အကသ့ၣ်ကဃ့ၢ်ဆူဒုးသုးအလီၢ် အိၣ်ဒီးအခိၣ်သလုး အိၣ်ဒီးသဃိးသ့ၣ်တဖၣ်န့ၣ်လီၤ. ဒီးအဝဲအစုၣ်အီၤန့ၣ်အိၣ်လၢအမဲာ်လီၤ. အမဲာ်န့ၣ်န့ၣ်လီၤ. အဝဲတၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ကွဲၤဃုထံမိၢ် ကလုာ်လွံၢ်ဂၤ, ကလုာ်လွံၢ်ဂၤန့ၣ် အိၣ်ဒၣ် demons လီၤနီၤ, တၢ်ဝံတၢ်နါသ့ၣ်တဖၣ်လီၤ. သၢပူတပူန့ၣ် ပှၤကညီမၤ ကိာ်ပူၤ မၤသံဝဲဒၣ်အကိာ်ပူၤ နးဖှီၣ်မး, မၤနးမၤဖှီၣ်ဝဲဒၣ် လၢအကိာ်ပူၤန့ၣ်လီၤ. အဝဲန့ၣ်န့ၣ် ကလုာ်လွံၢ်ဂၤန့ၣ်နီၤ, အဝဲန့ၣ် demons န့ၣ်နီၤ, အဆၢဖိ 13 ပတုၤလၢ 19 န့ၣ်နီၤ, ဒီးကလုာ်လၢအပှဲၤထီၣ်ဃုဂၤတဂၤန့ၣ် အူထီၣ်ကွဲၤ, အဝဲကွဲၤဃုန့ၣ်နီၤ, အူထီၣ်ကွဲၤ, ဒီးယနၢ်ဟူတၢ်ကလုၢ်သီၣ်တမံၤဟဲထီၣ်လၢတၢ်လုၢ်လီၢ်ထူအနၢၤလွံၢ်နၢၤ လၢအအိၣ်လၢယွၤအမဲာ်ညါ, ဒီးစံးဘၣ်ကလုာ်လၢအပှဲၤထီၣ်ဃုဂၤတဂၤ လၢအအိၣ်ဒီးကွဲၤန့ၣ် ဃ့ၢ်လီၤကွံာ်ကလုာ်လွံၢ်ဂၤ လၢဘၣ်တၢ်စၢဃာ်လၢထံမိၢ်ပှၢ်ဖရၣ်သးအပူၤတက့ၢ်. ဒီးကလုာ်လွံၢ်ဂၤ လၢအအိၣ်ကတဲာ်ကတီၤအသးလၢတနၣ်ရံၣ် ဒီးတသီတလါဒီးတနံၤအဂီၢ်န့ၣ် ဘၣ်တၢ်ဃ့ၢ်လီၤကွံာ်ဝဲဒ်သိးအကမၤသံပှၤကညီသၢပူတပူန့ၣ်လီၤ. အဃိသတးန့ၣ်ဒီး ကလုာ်လၢဘၣ်တၢ်စၢဃာ်အီၤ အဝဲအံၤန့ၣ်ဘၣ်တၢ်ပျၢ်လီၤ. ဒီးအဝဲအံၤန့ၣ်န့ၣ် ဖိမုၣ်ကၢန့ၣ် ပတဲလၢ အခီပညီဒွဲၣ်ဧိၤတကံၢ်ဧိၤဆဲန့ၣ် တၢ်အိးထီၣ် bottomless pit န့ၣ်ဒီး အဝဲသ့ၣ်ဟဲထီၣ် ဒီးခဲအံၤန့ၣ်န့ၣ် ကလုာ်လွံၢ်ဂၤ လၢယွၤအတၢ်လုၢ်ဟံၣ် အသနၢၣ်လွံၢ်သနၢၣ် လၢဟဲထီၣ်လၢတၢ်လုၢ်လီၢ်ထူအနၢၤလွံၢ်နၢၤ လၢအအိၣ်လၢယွၤအမဲာ်ညါ, ဒီးစံးဘၣ်အီၤ, ကလုာ်လၢအပှဲၤထီၣ်ဃုဂၤတဂၤလၢအအိၣ်ဒီးကွဲၤန့ၣ် ဃ့ၢ်လီၤကွံာ်ကလုာ်လွံၢ်ဂၤလၢအဘၣ်တၢ်စၢဃာ်အီၤလၢထံမိၢ်ပှၢ်ဖရၣ်သးအပူၤန့ၣ်တက့ၢ်. အဆၢဖိ 15 ပလၢ 19 န့ၣ်, ဒီးကလုာ်လွံၢ်ဂၤလၢအအိၣ်ကတဲာ်ကတီၤအသးလၢတနၣ်ရံၣ်တသီတလါဒီးတနံၤအဂီၢ်န့ၣ် ဘၣ်တၢ်ဃ့ၢ်လီၤကွံာ်ဝဲဒ်သိးအကမၤသံပှၤကညီသၢပူတပူန့ၣ်လီၤ. ဒီးပှၤကသ့ၣ်သုးဖိအတၢ်ဂံၢ်န့ၣ် မ့ၢ် 1000 ဘျီ 2000, ဒီးယနၢ်ဟူအတၢ်ဂံၢ်န့ၣ်လီၤ. ဒီးဒ်န့ၣ်အသိးယထံၣ်ကသ့ၣ်လၢတၢ်ထံၣ်တၢ်လၢညါခီအပူၤ, ဒီးပှၤလၢအဆ့ၣ်နီၤလိၤအိၣ်ဒီးသဃိးမ့ၣ်အူ သူဝီဘီ ဒ်လၢၢ်ကးအသိးလီၤ. ဒီးကသ့ၣ်အခိၣ်လီၤဂာ်လၢခ့ယုၢ်အခိၣ်, ဒီးမ့ၣ်အူဒီးတၢ်ခုၣ်ဒီးကးဟဲထီၣ်လၢအကိာ်ပူၤလီၤ. ဒီးပှၤကညီသၢပူတပူသံလၢတၢ်နးတၢ်ဖှီၣ်သၢမံၤအံၤ, လၢမ့ၣ်အူဒီးတၢ်ခုၣ်ဒီးကးလၢအဟဲထီၣ်လၢအကိာ်ပူၤလီၤ. အဂ့ၢ်ဒ်အံၤ, ကသ့ၣ်န့ၣ်အိၣ်ဒီးအစိကမီၤလၢအကိာ်ပူၤ, ဒီးလၢအမဲာ်လီၤ. အဂ့ၢ်ဒ်အံၤ, အမဲာ်လီၤဂာ်လၢဂုၢ်, အိၣ်ဒီးအခိၣ်, ဒီးမၤအၢမၤနးတၢ်လၢအီၤလီၤ. အဃိသတးန့ၣ်န့ၣ်ဒီး တၢ်နးတၢ်ဖှီၣ်သ့ၣ်တဖၣ်န့ၣ် ကဘၣ်ဝဲဒၣ်, ကဘၣ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် လၢကသ့ၣ်သုးဖိလၢကလုာ်လွံၢ်ဂၤ, ကသ့ၣ်သုးဖိလၢကလုာ်လွံၢ်ဂၤအိၣ်ကတဲာ်ကတီၤသး, ပှၤကသ့ၣ်သုးဖိအတၢ်ဂ့ၢ် အဝဲဆဲန့ၣ် အိၣ်အကလး, တကလးအဘျီ 200,000 န့ၣ်, အဝဲအံၤန့ၣ် ဒီးယနၢ်ဟူတၢ်ဂ့ၢ်အသီၣ်နံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤ အိၣ်တ့ၢ်တသံတပီၢ်ယၢ်, ဘါဂီၤမၤသံ ဟုၣ်တၢ်ဘျၣ်, အခီပညီန့ၣ် အဝဲသ့ၣ်တဖၣ်န့ၣ် ပှၤလၢအအိၣ်တ့ၢ်လၢတသံယဲစ့ၢ်ကီးန့ၣ်ဒီး အခီပညီလၢညါခီန့ၣ် ပှၤအဲၣ်ဒိးသံ, ဘၣ်ဆၣ်က့တၢ်သံန့ၣ် ထီထီၣ်ဃ့ၢ်လၢအအိၣ်တထံၣ်န့ၣ်တၢ်သံဘၣ်, ဒီးကလုာ်လွံၢ်ဂၤ အဝဲအံၤန့ၣ် ဘၣ်တၢ်ပျၢ်လီၤဒီး အဝဲသ့ၣ်ဟဲမၤသံဝဲဒၣ် ပှၤကညီသၢပူတပူ တကလးအဘျီ 200,000 န့ၣ်, တကလးအဘျီ 200,000 အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်သံဝဲဒၣ်, ဒီးပှၤလၢအိၣ်တ့ၢ်ယဲန့ၣ်န့ၣ် တၢ်မၤလိလွံၢ်အံၤန့ၣ် အိၣ်တ့ၢ်တသံတပီၢ်ယၢ်, ဘါဂီၤမၤသံဟုၣ်တၢ်ဘျၣ်, အဝဲသ့ၣ်တဖၣ်န့ၣ် ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီးမၤတၢ်ဟုၣ်တၢ်ဘျၣ်ဒီး ဘၣ်သးလၢအတၢ်မၤသံပှၤကညီဒီးအတၢ်ဟူးတၢ်ယီသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 20, 21 လီၤ. ဒီးပှၤကညီအိၣ်လီၤတဲာ်တ့ၢ်လၢအတသံဘၣ်လၢတၢ်နးတၢ်ဖှီၣ်တဖၣ်အံၤတပီၢ်ယၢ်လီၤက့ၤဘၣ်အသးလၢအစုတၢ်မၤ, ဒ်သိးအသုတဘါထီၣ်တၢ်နါဒီးတၢ်ဂီၤထူဒီးတၢ်ဂီၤစ့ တၢ်ဂီၤတိၢ် ဒီးတၢ်ဂီၤလၢၢ် ဒီးတၢ်ဂီၤသ့ၣ်လၢအထံၣ်တၢ်တသ့ နၢ်ဟူတၢ်တသ့ ဒီးဟးတၢ်တသ့ဘၣ်န့ၣ် တဂ့ၤန့ၣ်ဘၣ်လီၤ. အခီပညီတပီၢ်ယၢ်လီၤက့ၤအသး ဘၣ်ဒၣ်တၢ်လၢအခီပညီန့ၣ် တၢ်ဂီၤတၢ်ဖီၣ် တၢ်ဂီၤထူ တၢ်ဂီၤစ့ တၢ်ဂီၤတိၢ် တၢ်ဂီၤလၢၢ် တၢ်ဂီၤသ့ၣ် တၢ်လၢအထံၣ်ဝဲတသ့ နၢ်ဟူတၢ်တသ့ ဟးတၢ်တသ့ အဝဲတပီၢ်ယၢ်လီၤက့ၤအသးလၢအတၢ်ဘါထီၣ်တၢ် ဒီးတပီၢ်ယၢ်လီၤက့ၤဘၣ်အသးလၢအတၢ်မၤသံပှၤကညီ ဒီးအတၢ်ဟူးတၢ်ယီ အတၢ်ကမၤမၤခွါဒီးအတၢ်ဟုၣ်တၢ်ဘျၣ်န့ၣ်ဘၣ်လီၤ. အဝဲန့ၣ်မ့ၢ်ဒၣ်တၢ်ဖံးတၢ်ညၣ်အတၢ်မၤစဲန့ၣ်လီၤ. တၢ်ဟူးတၢ်ယီ တၢ်မၤကမၣ်တၢ်သံ တၢ်ဟုၣ်တၢ်ဘျၣ်ယဲန့ၣ် အဝဲသ့ၣ်တဖၣ်န့ၣ် မၤဒံးဒၣ်တၢ်ဝဲအံၤန့ၣ်လီၤ. အဃိသတးဒီးပတၢ်အိၣ်မူပူၤ အခီပညီလၢပကဘၣ်ပီၢ်ယၢ်လီၤက့ၤအသး တချုးလၢတၢ်ဆၢကတီၢ်မုၢ်နံၤခံကတၢၢ်တုၤဃီၤပှၤအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, အကတီၢ်အကတီၢ်အိၣ်ဝဲဒၣ်လၢတၢ်တမံၤဘၣ်တမံၤအဂီၢ်ဒီး ကစၢ်ယွၤမၤတၢ် အဝဲန့ၣ်လံၣ်လီၤဖျါပာ်ထီၣ်ဝဲဒၣ်ကွဲးသီၣ်သ့ၣ်တဖၣ်ဒီးတၢ်အပနီၣ်လၢကမၤသးသ့ၣ်တဖၣ်အဃိသတး ကစၢ်ယွၤဧၢ, ပကအိၣ်ကတဲာ်ကတီၤပသးတဘိယူၢ်ဃီ, ဒ်သိးဒီးတၢ်အၢသုတဘၣ်ပှၤတဂ့ၤဒီး ပသုတမၤလၢတၢ်ဂီၤတၢ်ဖီၣ်သ့ၣ်တဖၣ်တဂ့ၤ, ပသုတမၤလၢတၢ်ဖံးတၢ်ညၣ် တၢ်မၤသံပှၤညီ တၢ်ဟုၣ်တၢ်ဘျၣ် တၢ်ဟူးတၢ်ယီ ဒီးတၢ်ဘါထီၣ်တၢ်ဂီၤတၢ်ဖီၣ်လၢတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ